တၢ်ကစီၣ်လၢတနံၤအံၤ ယအဲၣ်ဒိးပာ်ဖျါထီၣ်န့ၣ် အိၣ်ဝဲဒၣ်ခံခါ, အခီၣ်ထံးတၢတခါန့ၣ် ဘၣ်ဃးဒီး သုးကီၣ်ကး မ့ၢ်ပာ်ပနီၣ်လဲၣ်ခါတၢ် အတၢ်လီၢ်လၢတၢ်ဘူၣ်တၢ်ဘါအဟီၣ်ခိၣ်ဒီး တၢ်မ့ၢ်တဆိးကါအီၤလၢဒုးယၤအဂီၢ်လၢၤဘၣ်န့ၣ် Cobra အသုးကျိၤ ကထုးလီၤက့ၤအသုးလၢတၢ်လီၢ်အံၤအဂ့ၢ် ဒီးတၢ်ကစီၣ်လၢခံခါတခါန့ၣ် ဘၣ်ဃးဒီး တၢ်လဲၤတၢၤလီၤဝဲဒၣ်မ့ၣ်ပိၢ်ဖဲ ပယီၤသုးကလၢၤ လၢအအိၣ်ဖဲကီးတရံးဝ့ၢ်အခိၣ်ထီၣ်, ဒီးပယီၤသုးကလၢၤလၢအအိၣ်ဖဲ ကီးနွဲၣ်သဝီ ဒီး drone အပူၤ ပယီၤသုးသံဝဲဒၣ်ယဲၢ်ဂၤ. ခဲအံၤန့ၣ် ပကလဲၤဝဲဒၣ်လၢ တၢ်ကစီၣ်တၢတခါလၢအဘၣ်ဃးဒီး သုးကီၣ်ကးမ့ၢ်ပာ်ပနီၣ်လဲၣ်ခါတၢ် အတၢ်လီၢ်လၢတၢ်ဘူၣ်တၢ်ဘါအဟီၣ်ခိၣ်ဒီး တၢ်မ့ၢ်တဆိးကါအီၤလၢဒုးယၤအဂီၢ်လၢၤဘၣ်န့ၣ် Cobra အသုးကျိၤကထုးလီၤက့ၤအသုးလၢတၢ်လီၢ်အံၤအဂ့ၢ်. လါအီကူးထီၣ်ဝဲဒၣ်27သီ 2023နံၣ် တၢ်ကစီၣ်န့ၣ်မ့ၢ်ဝဲဒၣ် Mizzima တၢ်ကစီၣ် ဘၣ်ဃးဒီးတၢ်သံကွၢ်စံးဆၢ, တၢ်သံကွၢ်န့ၣ်မ့ၢ်ဝဲဒၣ်လၢသုးကီၣ်ကးဒီး အပှၤမၤတၢ်ကစီၣ်တကပၤစံးဝဲလၢ လဲၣ်ခါတၢ်အတၢ်ဒုးအပူၤ တၢ်ပၢၢ်ဆၢအသုးတဖၣ် မၤဟးဂူာ်ဟးဂီၤဝဲဒၣ် တၢ်ဘူၣ်တၢ်ဘါအလီၢ်တဖၣ်အိၣ်ဝဲအါမးအဖီခိၣ်န့ၣ် နအဲၣ်ဒိးစံးဒ်လဲၣ်. ဘၣ်ဃးဒီးတၢ်စံးဆၢန့ၣ် မ့ၢ်ဝဲဒၣ်ဒ်အံၤ, ဘၣ်ဃးသုးကီၣ်ကးအတၢ်ပာ်ဒံၣ်ပာ်ကမၣ်တဖၣ်အံၤအဖီခိၣ် ပဘၣ်ကွၢ်ကဒါက့ၤဘၣ်မနုၤအဃိ တၢ်ဘၣ်ကဲထီၣ်အသးဒ်အံၤလဲၣ်အဂ့ၢ်အကျိၤတဖၣ်လီၤ. ပမ့ၢ်ကွၢ်က့ၤတၢ်ကဲထီၣ်အသးတဖၣ်အံၤန့ၣ် ပှၤလၢအသ့ၣ်ညါနၢ်ပၢၢ်တၢ်တဖၣ် မ့ၢ်ကွၢ်ထံဆိကမိၣ်က့ၤဝဲန့ၣ် သ့ၣ်ညါနၢ်ပၢၢ်ဝဲသ့လီၤ. တၢ်လီၢ်အံၤ အဝဲသ့ၣ်မ့ၢ်ပာ်ပနီၣ်ဝဲလၢ အကဲတၢ်ဘူၣ်တၢ်ဘါအဟီၣ်ခိၣ်လီၢ်န့ၣ် ဘၣ်မနုၤအဃိလၢ အဝဲသ့ၣ်ဘၣ်ဟဲဆီလီၤဝဲဒၣ်အသုးတဖၣ်ဒီး ဘၣ်ဟဲတ့ထီၣ်ဝဲဒၣ်အသုးကလၢၤလၢအဂၢၢ်အကျၢၤတဖၣ်လၢတၢ်လီၢ်အံၤလဲၣ်. ပမ့ၢ်ကွၢ်က့ၤလၢလဲၣ်ခါတၢ်တၢ်လီၢ်အံၤ အခၢၣ်သးတတီၤန့ၣ် ပယီၤသုးတဖၣ်သူၣ်လီၤဆီလီၤပာ်လီၤဝဲဒၣ်အသုးကလၢၤတဖၣ် ဂၢၢ်ဂၢၢ်ကျၢၤကျၢၤအိၣ်ဝဲန့ၣ် ပထံၣ်ဘၣ်လီၤ. တၢ်လီၢ်လၢအဝဲသ့ၣ်သူၣ်လီၤဆီလီၤဝဲတဖၣ်အံၤန့ၣ် အိၣ်ဝဲဒီးအတၢ်ပညိၣ်တဖၣ် ဒ်သိးကခးလီၤဝဲဒၣ် ကျိဖးဒိၣ်120 မမ တဖၣ်ဆူ ဒူပူၤသဝီပူၤတဖၣ်ဒီး မၤပျံၤမၤဖုး ထံဖိကီၢ်ဖိတဖၣ်အိၣ်ဝဲန့ၣ်လီၤ. ပယီၤသုးအတၢ်မၤတဖၣ်အံၤ နမ့ၢ်ကွၢ်က့ၤအီၤန့ၣ် တဖိးမံလိာ်အသးစ့ၢ်ကီးဒီး Geneva Convention အတၢ်သိၣ်တၢ်သီအတၢ်ဘျၢစ့ၢ်ကီးဘၣ်. လၢတၢ်ဘူၣ်တၢ်ဘါအဟီၣ်ခိၣ်လီၢ်ပူၤ အဝဲသ့ၣ်တ့ထီၣ်ဝဲဒၣ်အသုးကလၢၤအဂၢၢ်အကျၢၤ ဒီးခးလီၤဝဲဒၣ်ကျိဖးဒိၣ်တဖၣ်ဆူ ကမျၢၢ်ထံဖိကီၢ်ဖိ အဒူသဝီပူၤ ဒီးခးလီၤစ့ၢ်ကီးကျိဖးဒိၣ်ဆူပဝဲတၢ်ပၢၢ်ဆၢသုးတဖၣ် အိၣ်သူၣ်လီၤဆီလီၤအသးအလီၢ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတအိၣ်နီတမံၤသနာ်က့ အဝဲသ့ၣ်အိၣ်လၢတၢ်လီၢ်တဖၣ်အံၤဒီး ခးလီၤနါစိၤကျိဖးဒိၣ်အိၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး ခးလီၤဝဲဒၣ်ကျိဖးဒိၣ်တဖၣ်အံၤ ဆူပဝံစိာ်တီဆှၢအကျဲတဖၣ်အိၣ်စ့ၢ်ကီးန့ၣ်လီၤ. လၢလဲၤခးတၢ်ဘူၣ်တၢ်ဘါအလီၢ်အံၤန့ၣ် အိၣ်စ့ၢ်ကီးဒီးသုးခိးကီၢ်ဆၢအသုးတဖၣ်န့ၣ်လီၤ. အဝဲသ့ၣ်အိၣ်ခိးခးစိလီၤပှၤလၢ လဲၤခးတၢ်ဘူၣ်တၢ်ဘါအလီၢ်အံၤအဖီခိၣ် ပကျဲးစၢးနၢ်ပၢၢ်အဝဲသ့ၣ်ဖးအါညါ ပတဲစ့ၢ်ကီးအဝဲသ့ၣ်တလီၢ်လီၢ်လၢအသုတအိၣ်ခးလီၤပှၤလၢတၢ်ဘူၣ်တၢ်ဘါအလီၢ်အံၤတဂ့ၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ် ခီဖျိအဝဲသ့ၣ်ခးလီၤဝဲဒၣ်ကျိဖးဒိၣ်လၢတၢ်လီၢ်အံၤအဃိ ဒူသဝီတဖၣ် ဟးဂူာ်ဟးဂီၤဝဲအဖီခိၣ် ပဃ့ကညးအဝဲသ့ၣ်ဒ်သိး သုတခးလီၤကျိဖးဒိၣ်လၢတၢ်ဘူၣ်တၢ်ဘါအလီၢ်အံၤတဂ့ၤအဂီၢ်ကစီဒီး ဘၣ်ဆၣ်မ့ၢ်လၢအဝဲသ့ၣ်တဒိကနၣ်ပတၢ်တဲအဃိ လၢခံကတၢၢ် ပဘၣ်လဲၤထီၣ်ဒုးန့ၢ်က့ၤတၢ်လီၢ်အံၤန့ၣ်လီၤ. ဒီးတၢ်သံကွၢ်လၢအဂၤတခါန့ၣ် ဘၣ်မနုၤအဃိသုးခိၣ်ဒီးအပှၤတဖၣ်ဘၣ်လဲၤခးဝဲဒၣ်လဲၤခးတၢ်လီၢ်အံၤလဲၣ်. နတဲဘၣ်ပှၤတၢ်ဂ့ၢ်တၢ်ကျိၤလၢဘၣ်မနုၤလၢသုလဲၤခးဝဲဒၣ်တၢ်လီၢ်အံၤ ဒ်သိးပကသ့ၣ်ညါဘၣ်အဂီၢ်မး. ဒီးတၢ်စံးဆၢန့ၣ်မ့ၢ်ဝဲဒၣ်ဒ်အံၤလီၤ. တၢ်ဂ့ၢ်တၢ်ကျိၤလၢအဘၣ်မနုၤလဲၣ် ပဘၣ်လဲၤထီၣ်ဝဲဒၣ်လဲၤခးတၢ်န့ၣ် ဒ်သိး ယတဲတ့ၢ်လၢအဖီခိၣ်အသိးန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် မ့ၢ်လၢသုးကီၣ်ကးဒီးအပှၤတဖၣ် အိၣ်လၢလဲၤခးတၢ်တၢ်ဘါအလီၢ်အံၤ ဒီးခးလီၤပှၤတပယူာ်ဃီအဃိန့ၣ်လီၤ. အဝဲသ့ၣ်န့ၣ် ဟံးန့ၢ်ဝဲဒၣ်တၢ်ဘူၣ်တၢ်ဘါအလီၢ်ဒ်သိး ကဒီသဒၢလီၤအသးအသိးဝံၤဒီး အိၣ်ခိးခးစိလီၤတၢ်ကျိဖးဒိၣ်တဖၣ်အိၣ်ဝဲဒၣ်န့ၣ်လီၤ. အဂၤတမံၤမ့ၢ်ကွၢ်က့ၤတၢ်လီၢ်အံၤန့ၣ် အဝဲသ့ၣ်မ့ၢ်တဲဝဲလၢတၢ်ဘူၣ်တၢ်ဘါအလီၢ်ဒၣ်ကယၢၢ် တၢ်လၢအတ့ထီၣ်ဝဲလၢတၢ်လီၢ်အံၤအဖီခိၣ်တဖၣ်န့ၣ် အတဖိးမံလိာ်အသးဒီးတၢ်ဘူၣ်တၢ်ဘါအလုၢ်အလၢ်တဖၣ်အိၣ်ဝဲ ဒ်န့ၣ်အသိး တၢ်ဂီၤစိးပျၢ်လၢ တၢ်တကြၢးတ့ထီၣ်ပာ်ထီၣ်အီၤလၢတၢ်ဘူၣ်တၢ်ဘါအလီၢ်တဖၣ်စ့ၢ်ကီး အဝဲသ့ၣ်တ့ထီၣ်ဝဲအိၣ်အါမးန့ၣ်လီၤ. ပမ့ၢ်ကိးလၢတၢ်ဘူၣ်တၢ်ဘါအလီၢ်န့ၣ် ကဘၣ်အိၣ်ဒၣ်ဃိာ်တဖၣ် ဒီးတၢ်ဘူၣ်တၢ်ဘါအလီၢ်လၢ ကမျၢၢ်တဖၣ် ကဟဲလၢကဟံးန့ၢ်ဝဲဒၣ်တၢ်ဘူၣ်တၢ်ဘါတဖၣ် ကဟဲဘူၣ်ကဟဲဘါတၢ်အဂီၢ်န့ၣ်လီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤလဲၤခးတၢ်တၢ်ဘါအလီၢ်အံၤန့ၣ် တချုးလၢတၢ်ဒုးကဲထီၣ်ဒံးအဆၢကတီၢ်ဒၣ်လဲာ် ပတထံၣ်လၢကမျၢၢ်ထံဖိကီၢ်ဖိတဖၣ် ဟဲဒီးမၤဝဲတၢ်ဘူၣ်တၢ်ဘါန့ၣ် တအိၣ်နီတဘျီစ့ၢ်ကီးဘၣ်. တၢ်ဂ့ၢ်မိၢ်ပှၢ်တခီန့ၣ် မ့ၢ်လၢသုးကီၣ်ကးအသုးတဖၣ် အိၣ်ဖဲတၢ်လီၢ်အံၤဒီး တပျဲကမျၢၢ်တဖၣ်လၢ အကဟဲဘူၣ်တၢ်ဘါတၢ်ဖဲတၢ်လီၢ်အံၤအဂီၢ်အဃိန့ၣ်လီၤ. အဝဲသ့ၣ်ဟံးန့ၢ်ဝဲဒၣ်တၢ်ဒိၣ်စိလၢသုးဂ့ၢ်ဝီတကပၤလၢတၢ်လီၢ်အံၤဒီး အဝဲသ့ၣ်ကွၢ်စိလီၤတၢ်လၢတၢ်လီၢ်အံၤဝံၤမး မ့ၢ်ထံၣ်တၢ်သးဒ့ဒီတမံၤမံၤလၢဟီၣ်ကဝီၤတဖၣ်အံၤအပူၤန့ၣ် အဝဲသ့ၣ်ခးလီၤဝဲဒၣ်ကျိဖးဒိၣ်ထီဘိန့ၣ်လီၤ. လၢတၢ်အံၤအဃိ တၢ်လီၢ်အံၤန့ၣ် တဖိးမံလိာ်အသးဒ်သိးအဝဲသ့ၣ်ကိးဝဲလၢတၢ်ဘူၣ်တၢ်ဘါအလီၢ်လၢၤဘၣ်. ဖိးမံဂ့ၤတဖိးမံဂ့ၤ ပတအဲၣ်ဒိးစံးလၢအဂ့ၢ်ဘၣ်. ထီဘိန့ၣ် ပတဲဘၣ်အဝဲသ့ၣ်တဘျီဝံၤတဘျီ ဒ်သိးသုတအိၣ်ခိးခးလီၤတၢ်လၢတၢ်ဘူၣ်တၢ်ဘါအလီၢ်အံၤတဂ့ၤအဂီၢ်န့ၣ်လီၤ. မ့ၢ်အဲၣ်ဒိးဒုးပှၤန့ၣ် ဟဲထီၣ်ဒုးပှၤလၢကမျၢၢ်ထံဖိကီၢ်ဖိတဖၣ်တအိၣ်အလီၢ်အကျဲတဖၣ် ဒ်ပိာ်ခွါအသိးဘၣ်ဆၣ် အဝဲသ့ၣ်တကနၣ်ဝဲဘၣ်. အဃိ ပဘၣ်လဲၤထီၣ်ခးဝဲဒၣ်တၢ်လီၢ်အံၤန့ၣ်လီၤ. တၢ်လၢယအဲၣ်ဒိးတဲတခီန့ၣ်မ့ၢ်ဝဲဒၣ် မ့ၢ်ပာ်ပနီၣ်ဝဲဒၣ်တၢ်လီၢ်အံၤလၢတၢ်ဘူၣ်တၢ်ဘါအဟီၣ်ခိၣ်န့ၣ် သုးကီၣ်ကးအသုးခိၣ်တဂၤဂၤ ကခီၣ်ခိၣ်ဟံးန့ၢ်မူဒါလၢတၢ်ဂ့ၢ်အဖီခိၣ်ဒီး မ့ၢ်တဲဝဲလၢတၢ်လီၢ်အံၤမ့ၢ်တၢ်ဘူၣ်တၢ်ဘါအဟီၣ်ခိၣ်အဃိ ပှၤဖီၣ်တၢ်စုကဝဲၤတဖုဂ့ၤတဖုဂ့ၤ တဘၣ်ဟဲအိၣ်ဆိးဆီလီၤအသးလၢတၢ်လီၢ်အံၤဘၣ်ဒီး ဒ်အတဲဝဲအသိး အဝဲသ့ၣ် အသုးမ့ၢ်တဟဲဆီလီၤအသးလၢၤဘၣ်န့ၣ် လၢပဝဲတၢ်ပၢၢ်ဆၢသုတကပၤစ့ၢ်ကီး ပကထုးက့ၤပသးလၢတၢ်လီၢ်အံၤ တကတီၢ်ဂ့ၤတကတီၢ်ဂ့ၤန့ၣ် သ့ဝဲကိးဆၢကတီၢ်ဒဲးလီၤ. သုးကီၣ်ကးအသုးခိၣ်တဂၤဂ့ၤတဂၤဂ့ၤမ့ၢ်အိၣ်ဒီး တၢ်အၢၣ်လီၤအီလီၤ လီၤတံၢ်လီၤဆဲးဒီး မ့ၢ်ခီၣ်ခိၣ်ဟံးန့ၢ်မူဒါလၢလၢပှဲၤပှဲၤလၢတၢ်လီၢ်အံၤန့ၣ် မ့ၢ်ဝဲတၢ်ဘူၣ်တၢ်ဘါဟီၣ်ခိၣ်အဃိ လၢတၢ်ဂ့ၢ်တမံၤဂ့ၤတမံၤဂ့ၤအဖီခိၣ် အဝဲသ့ၣ်တဟဲဆီလီၤအသုးလၢၤဘၣ်ဒီး ကယဲၢ်မ့ၢ်ပှၤဖီၣ်တၢ်စုကဝဲၤတဖုဂ့ၤတဖုဂ့ၤ တဘၣ်အိၣ်သူၣ်ဆီလီၤအသးလၢတၢ်လီၢ်အံၤဘၣ်န့ၣ် ပကထုးက့ၤပသးလၢတၢ်လီၢ်အံၤတဘျီဃီန့ၣ်လီၤ. လၢပဝဲတၢ်ပၢၢ်ဆၢသုတကပၤစ့ၢ်ကီး တမ့ၢ်လၢပအဲၣ်ဒိးအိၣ်ဆီလီၤပသးဖဲတၢ်လီၢ်အံၤစ့ၢ်ကီးဘၣ်. တၢ်တသ့တဘၣ်အဃိ မ့ၢ်လၢအဝဲသ့ၣ်အိၣ်လၢတၢ်လီၢ်အံၤဒီး ခးလီၤဝဲဒၣ်ကမျၢၢ် ဒူသဝီတဖၣ်ဒီးကျိဖးဒိၣ် howitzer .5 တဖၣ်ထီဘိအဃိ ပဘၣ်ဟဲထီၣ်ဒုးန့ၢ်က့ၤတၢ်လီၢ်အံၤန့ၣ်လီၤ. ဒီးတၢ်ကစီၣ်လၢအဂၤတခါန့ၣ် ဘၣ်ဃးဒီး တၢ်လဲၤတၢၤလီၤဝဲဒၣ်မ့ၣ်ပိၢ်ဖဲပယီၤသုးကလၢၤလၢအိၣ်ဖဲ ကီးတရံးအဝ့ၢ်အခိၣ်ထံး, ဒီးပယီၤသုးကလၢၤလၢအိၣ်ဖဲ ကီးနွဲၣ်သဝီ ဒီး drone အပူၤ ပယီၤသုးသံဝဲဒၣ်ယဲၢ်ဂၤ. လါအီကူး 22 သီ 2023 နံၣ် တၢ်ကစီၣ်မ့ၢ်ဝဲဒၣ် ခေတ်သစ် တၢ်ကစီၣ်, ပယီၤအသုးကလၢၤလၢဟဲဆီလီၤအသးဖဲကညီကီၢ်စဲၣ်ကီးတရံးဝ့ၢ်အခီၣ်ထံး ဒီးလၢကီးနွဲၣ်သဝီခံဖျၢၣ် ဘၣ်တၢ်လဲၤခးအီၤဒီး drone မ့ၣ်ပိၢ်အဃိ ပယီၤသုးသံဝဲဒၣ်ယဲၢ်ဂၤအဂ့ၢ်န့ၣ် Cloud Wings drone ကရူၢ်အပှၤဘၣ်မူဘၣ်ဒါတဂၤ တဲဘၣ်ဝဲဒၣ်ဝီၤဟ့ၣ်တကူၣ် ခေတ်သစ် တၢ်ကစီၣ်သန့န့ၣ်လီၤ. ဖဲမဟါလါအီကူး 26 သီ ဂီၤ 8 နၣ်ရံၣ်ဒီးမံးနံး 20 ဒီးဂီၤခီ 9 နၣ်ရံၣ်အဆၢကတီၢ် ပယီၤသုးလၢအိၣ်ဟဲဆီလီၤအသးဖဲ တၢ်ထၢနုာ်သိအလီၢ် လၢတၢ်ဘှီထီၣ်အီၤအဖၢမုၢ်တဖျၢၣ် လၢအိၣ်ဖဲကီးတရံးအဝ့ၢ်ခိၣ်ထံး ဒီးပယီၤသုးလၢအလဲၤဆီလီၤအသးဖဲကီးနွဲၣ်အသဝီပူၤတဖၣ် ဘၣ်တၢ်လဲၤတၢၤလီၤအီၤဒီး drone မ့ၣ်ပိၢ် 107 မမ 60 မမတဖၣ်အဃိ ပယီၤသုးသံဝဲဒၣ်ယဲၢ်ဂၤဒီးဘၣ်ဒိဝဲဒၣ်အဂၤ 10 အဂ့ၢ်န့ၣ် တၢ်သ့ၣ်ညါဘၣ်ဝဲန့ၣ်လီၤ. တၢ်လီၢ်တတီၤအပူၤ ပယီၤသုးဟဲဆီလီၤအသးနီၣ်ဂံၢ်ကူာ်ဝဲဒၣ်အဂၤ 30 ဆူ 50 ဘၢၣ်စၢၤန့ၣ်လီၤ. ပထီထီၣ်ဝဲဒၣ် 107 မမ မ့ၣ်ပိၢ်တဖၣ်လၢ drone လိၤဒီးပလဲၤတၢၤလီၤဒုၣ်ဒါတဖၣ်အဃိ ဒုၣ်ဒါသံဒီးဘၣ်ဒိအါဂၤန့ၣ်လီၤ. ပယီၤသုးတကပၤခးလီၤနါစိၤဝဲဒၣ်ကျိဖးဒိၣ်ဆူသဝီပူၤအဃိ သဝီဖိဘၣ်ဒိအိၣ်ဝဲဒၣ်တဂၤန့ၣ်လီၤ. သဝီဖဲလဲၣ်တဖျၢၣ်ဒီး ပတသ့ၣ်ညါလီၤတံၢ်ဒံးဘၣ်. ဟံၣ်ဃီတဖၣ်ဟူးဂၤဂီၤအိၣ်ဝဲဒၣ် တအိၣ်စ့ၢ်ကီးန့ၣ် ပမၤလီၤတံၢ်တန့ၢ်တၢ်ကစီၣ်ဒံးဘၣ်. အဂ့ၢ်န့ၣ် Cloud Wings drone ကရူၢ်ပှၤဘၣ်မူဘၣ်ဒါတဂၤ တဲဘၣ်ဝဲဒၣ်ဝ့ၢ်တကူၣ် ခေတ်သစ် တၢ်ကစီၣ်န့ၣ်လီၤ. ဒုးယၤတၢ်ရဲၣ်တၢ်ကျဲၤတဘျီအံၤအပူၤ တၢ်ပၢၢ်ဆၢအသုးလၢအမၤသကိးတၢ်တဖၣ်န့ၣ်မ့ၢ်ဝဲဒၣ် KNLA, Cloud Wings Drone Group, Special Operation Group တဖၣ်န့ၣ်လီၤ. မ့ၢ်လၢသုးမီၤစိရိၤတကပၤ ခးလီၤနါစိၤဝဲဒၣ်ကျိဖးဒိၣ် 120 မမ ဒီး 81 မမ တစှၤန့ၢ်ဘၣ်အဖျၢၣ် 50 ဆူ တၢ်လီၢ်သကုၤအဃိ သဝီဖိဘၣ်ဒိအိၣ်ဝဲဒၣ်တဂၤန့ၣ်လီၤ. လၢတၢ်ပၢၢ်ဆၢသုးပာ်ဖှိၣ်တကပၤ တၢ်ဘၢတဘၣ်ထံးဒီး တၢ်ဟးဂူာ်ဟးဂီၤတအိၣ်နီတမံၤဘၣ် နီတဂၤဘၣ်အဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. သုးမီၤစိရိၤအသုးဒီးအစုတီၢ်ဖီလာ် ပှၤမၤတၢ်ဖိလၢအမၤအၢမၤသီ မၤသံမၤဝီဒီး ဖီၣ်န့ၢ်ဆူကမျၢၢ်ထံဖိကီၢ်ဖိလၢတၢ်ဂ့ၢ်တအိၣ်နီတမံၤဘၣ်တဖုအံၤ ပကမၤထီၣ်တဲာ်ကွံာ်အဂံၢ်ဒီး ဒုးလီၤပှီၢ်က့ၤအီၤစးထီၣ်လၢကီးတရံးကီၢ်ဆၣ် အပူၤတဆီဘၣ်တဆီတုၤလၢအလီၤပှီၢ်ကွံာ်ဝဲအဂ့ၢ်န့ၣ် Cloud Wings အကရူၢ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဟဲဒီးယစူထံကီၢ်ဒီးနၤတယကလုၢ်, ဟဲဒီးယုၢ်ယီၢ်, ညၣ်, အိၣ်ညၣ်, ဟီၣ်မုၢ်, တကမ့ၢ်ညၣ်, အတၢ်, တၢ်ရဲၣ်လီၤပျၢ်လံ.